ခါန့ၣ် တၢ်ဘီၣ်ဒီးတၢ်နးအိၣ်ဃံလီၤ. ဘုခ့စးဒီးတဘၣ်မ့ၢ်အိၣ်အိၣ် ထိးညၣ်ဒီးနကွၢ်ဒိၣ်တၢ်ဂ့ၤထီၣ်ဝါထီၣ်လီၤအံၤလီၤကွံာ်ထီၣ်အံၤ, လဲၤအိၣ်တကဲ ဖးဆါတကဲ, ထိးဒီးနအိၣ်လၢ ကၠီထီပူၤလၢ ခ့စးထံထံၣ်မဲစိရံ နဟဲတုၤလၢနထိးညၣ်ဒီးတဘၣ်မ့ၢ်အိၣ်ဖးဆါမး, အဘၣ်ယတၢ်မ့ၢ်လဲၣ်န့ၣ်, မ့ၢ်အိၣ်ဒီးတကဲဒီးဖးဆါဒီးတကဲ, ဟးတၢ်တမံၤမ့ၢ်ဟါ, အထံလီၤထံလဲၤ မၤကလဲၣ်ဘျီဃးဒ်လဲၣ်ယဃးဘၣ်ဘၣ်, ဒ်ဒီးဒ်တၢ်အီၣ်ဘၣ်ဂ့ၤဒီးအီၣ်ဘၣ်ဂ့ၤလီၤမး, မၤယၤတၢ်မ့ၢ်, ဘၣ်သးလီၤဧါ, မ့ၢ်အိၣ်ဒီးတကဲကဲ, ဖုၣ်ဒၣ်ဘၣ်ဆီဒီးခံဒီးပာ်ကၤဃါ, ပှၤဝံၤလၢခံဃါ တၢ်အိၣ်သးဒ်တညီဘၣ်တညီ, တၢ်လီၤလိာ် ဒ်သ့ၣ်ဂ့ၤဝးဂ့ၤမး ကွၢ်ကွၢ်ယဲၢ်, သ့ၣ်ဂ့ၤဝးဂ့ၤဖျါကဆှဲကဆှီလီၤအဲၣ်လီၤကွံ, နာ်က့ မ့မ့ၢ်လၢ လံာ်ဘီဒုးလူၤခရးအသွံၣ်တဖျၢၣ် တထံၣ်အမိၢ်ပှၢ်တဒုတတိၢ်ဘၣ်နီၤ, မၤတဘၣ်နီတပူၤလၢမ့ၢ်တခါအံၤ, အဝဲကၢ်, အဝဲကၢ်ဒ်ယၤတဘၣ်စၢၤလီၤတခါအံၤ, အဝဲကၢ်ဒ်ယၤတဘၣ်ဘၣ် ကွၢ်ကွၢ်အံၤ, တၢ်လီၤဆီနီၤ, ပှၤတအံၤဧါ ယဟးပသံဝးဆှီထံၣ်နီတမံၤဒီးနီတမံၤ, မၤတကဲလဲၣ်, မူခိၣ်ဒီးကၠူဃုာ်ဂၤဘျီဝံၤ ထံနကွၢ်ကွၢ်ယဲၢ် ထံဆှံမဲာ်ဘီ, ပကိးလၢထံဆှံမဲာ်ဘီနကွၢ်ယဲၢ် ကွံတိၢ်လိာ်ထံဆှံဂ့ၤမး, ဘၢၣ်ခးတဖျၢၣ်မးလၢတထံၣ်, တၢ်တိာ်တၢ်နီတမံၤ, ဒ့ၣ်တဘ့ၣ်မးတထံၣ်, တၢ်တၢ်လီၢ်ဒ်ခါတမံၤလီၤ, တၢ်တအိၣ်တၢ်တအိၣ်လီၤနီတမံၤ ဆူထံဆူခိၣ်နီၤ, မ့မ့ၢ်လၢ ပအိၣ်ခီဒုး မ့ၢ်ထံမၤသးဒ်ဒ်, ညါပဘီအဘၢၣ်ခးဒုးကအိၣ်မး, ဖိဖျၢၣ်ဖိဖျၢၣ်, နကွၢ်ကွၢ်, လၢမူခိၣ်တဘ့ၣ်နၤအံၤဒီး စူၤလဲၤလူၤဘျီဒုး, တမံၤဝဲနကွၢ်အံၤ, မူခိၣ်စူၤထံလဲၤဝါဝါတထံၣ်အံၤ, ဝ့ၢ်ဝ့ၢ်လီၤဝါဒ်ဆံးမုၢ်မုၢ်အံၤ, ထံဖိကျိယွၤ ထီရ့ရ့ရိရိ, OK လီၤနီၤ. ဟ့, ထံဖိကျိစံးဝဲ, ဟ့ၣ်အိၣ်ဟ့ၣ်တက့ၢ်. ဟ့, ထံဖိကျိစံးဝဲ, ယွၤလီၤလၢကစၢၢ်လိၤန့ၣ်. တိၢ်လၢလ့ဖိဃီ, ပသးကွၢ်ကိးလၢလ့ဖိဃီမး ထံအံၤ, မူခိၣ်တဘ့ၣ်ဒုးစူၤ, လ့ဖိဃီ, လ့ဖိဃီန့ၣ်ထံအံၤ ကွံတိၢ်လိာ်, အိၣ်ကွံတိၢ်လိာ် ကွံတ့လံ, ကွံတိၢ်လိာ်, ဟဲ, ဟဲ ပှၤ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 , မူခိၣ်တဘ့ၣ်ဒုး မူခိၣ်တဘ့ၣ်ဒုးစူၤတပှၢ်တၢၢ်, ဝ့ၢ်, တၢ်အံၤထံဆှံမဲာ်ဘီ တဘၢဘၢညါလံ, လ့ဖိဃီ, လ့ဖိဃီန့ၣ်ထံအံၤ, ယွၤလီၤကဲရဲကဲရဲန့ၣ် လၢကွံတူၢ်လိာ်, ဒ့ဘုတအိၣ်ညါလံၤတအိၣ်, ဒ့ပီၢ်တအိၣ်ညါဖၢတအိၣ်, ဘှ့ကလး, မုာ်ခီဒုးမုာ်တၢ်ဝဲလီၤခါအံၤ, ထိဘှၢၣ်မိၢ်ဖိကံလဲၣ်, ထိဘှၢၣ်မိၢ်ဖိကံ, ဖိကံဘှဲဒဲး, ထိဘှၢၣ်မိၢ်ဖိကံဘှဲဒဲး, လီဝဲအီၣ်ကျဲခိၣ်လဲၣ်, လီဝဲအီၣ်ကျဲခိၣ်, ကျဲခိၣ်ကဲကဲ, လီဝဲအီၣ်ကျဲခိၣ်ကဲကဲ, လီဝဲအီၣ်ကျဲလါလဲၣ်, လီဝဲအီၣ်ကျဲလါ, ကျဲလါကဲကဲ, လီဝဲအီၣ်ကျဲလါကဲကဲ, ဆှါဆှါကၠီမၤန့ၣ်လဲၣ်, ဆှါဆှါကၠီမၤန့ၣ်, မၤန့ၢ်ပျၢ်လဲၤ ဆှါဆှါကၠီမၤန့ၢ်ပျၢ်လဲၤ ဖီတအိၣ်ထဲယၤလဲၣ် ဖီတအိၣ်ထဲယၤ ထဲယၤတဒ့ ဖီတအိၣ်ထဲယၤတဒ့ ဖီလၢဃိာ်ဂ့ၤလၢကိၢ်ဂ့ၤလဲၣ် ဖီလၢဃိာ်ဂ့ၤလၢ ဂ့ၤလၢကိၢ်ဂ့ၤ ဖီလၢဃိာ်ဂ့ၤလၢကိၢ်ဂ့ၤ ပှၤလီၤယၤလၢပှ့ၤလဲၣ် ပှၤလီၤယၤလၢပှ့ၤ လၢပှ့ၤတဂၤ ပှၤလီၤယၤလၢပှ့ၤတဂၤ အမဲာ်သးလီၤဂာ် လၢအမဲာ်သးလီၤဂာ် လီၤဂာ်လၢနၤ အမဲာ်သးလီၤဂာ်လၢနၤ တၢ်လဲၤကိးအါပှၤလဲၣ် တၢ်လဲၤကိးအါပှၤ အါပှၤကညီ တၢ်လဲၤကိးအါပှၤကညီ လီၤဂာ်လၢယၤအိၣ်လဲၣ် လီၤဂာ်လၢယၤအိၣ် ယၤအိၣ်ပီပီ လီၤဂာ်လၢ ယၤအိၣ်ပီပီ တၢ်လဲၤကိးအါပှၤကညီနီၤ တဲဝဲလီၤဂာ်လၢယၤအိၣ်ပီပီလီၤ. အဝဲတဲ ပှၤလီၤယၤလၢပှ့ၤတဂၤ အမဲာ်သးလီၤဂာ်လၢနၤနီၤ. အဝဲဖီၣ်ဆဲက့ၤတဲ တၢ်လဲၤကိးအါပှၤကညီ လီၤဂာ်လၢယၤအိၣ်ပီပီလီၤနီၤ တဲဝဲ. အကန့ၣ်လၢတၢ်န့ၣ် ဃံလၤကတၢၢ် လီၤအဲၣ်ကတၢၢ် မ့ၢ်ဝဲယကညီကီၢ် အတၢ်ဃံလၤတဖၣ် မၤမုာ်ယသး အဝ့ၢ်ဝီၤလၢ ထံကီၢ်အါဂၤ ဝ့ၢ်ဒိၣ်ကျိၤသွါ အကျါ ဘၣ်ဆၣ်သ့ၣ်နီၣ် ယဲထီဘိမ့ၢ် ယကညီကီၢ် အဝဲအံၤတၢ်အိၣ်သး တၢ်အိၣ်သး ပှၤတဲလၢ အဟးလိာ်ကွဲ ဟးပျီၣ် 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 ဟးပျီၣ်ခဲပ့ၤကဒံကဒါနထံၣ်ဧါ, ခဲပ့ၤလၢလဲၤဒီးတၢ်လၢဘၣ်လဲၤဒီးမိၢ်ကၣ်ကွၢ်န့ၣ်, ဒဲဖိကၠီၤန့ၣ် အကိးလၢဆဲခီမ့ၢ် အကိးလၢတၢ်မနုၤလဲၣ်, ဝ့ၢ် သီဃဲၤဃီ သီဃဲၤဃီ ဃိဒီးနမၤဂ့ၤဒ်လီၤ ယတဒိးဧါ, ဒီးတဒိးခါ အယၤပာ်ယၤကစၢ်ဘၣ်, တၢ်အိၣ်သး တၢ်အိၣ်သး, နတခါ အသးလီၤဂာ်ဒၣ် ပှၤစံၣ်ပယီၤနီၤ, ပှၤလၢပှၤစံၣ်ပယီၤဒီးနခါအံၤ, လီၤဂာ်မိၢ်မိၢ်နီၤ, ပှၤလၢန့ၣ်န့ၣ် ဒီးကလုာ်ဂၤဒီးပှၤကညီ ပံၤပူၤပြၣ်ထံၣ် တၢ်ဘၣ်မုာ်ရၣ်, လၢအံၤန့ၣ် မၤတၢ်လီၤ တၢ်အိၣ်သး, တဂ့ၤဘၣ် တၢ်ခါအံၤနီၤ. မၤတၢ်လီၤ တၢ်အိၣ်သး, တၢ်အိၣ်သး, ထံဃီလံၤဘီစံၣ်ဝ့ၤဝီၤတဒု တဲတၢ်နီတမံၤမး, လူၤခရၣ်လီၤမ့ၢ်ဒၣ်, ယသရဲပသံလၢ ယဟးဖးန့ၣ် ယဟးပှၤလဲၤကၠီပျီ, တမံၤတၢ်, ဒီးကသရဲလၢပဟးထီၣ်ဒီးနၤပှၤဆၢန့ၣ် ယတကဲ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 ဝးဆွါလဲၣ် ဒီးသ့ၣ်ညါအဝဲဆိၣ်မူခိၣ်စူၤဒီး နကဟဲက့ၤအိၣ်လီၤနဖိနံၤလီၤဝဲပှၤတလိၣ်, တလိၣ်ဟီၣ်ခိၣ်ဂီၤ တလိၣ်လိာ်ခွဲးဆၢ တဲနၤလၢ memory တပဲာ်ဆၢလီၤကိၢ်တဂ့ၤ, မ့ၢ်ဧါ, ဖးန့ၣ်နီၤ, ကဘၣ်မ့ၢ်န့ၣ် အဝဲအံၤမၤသးဒ်လဲၣ်ဟါ, တၢ်အိၣ်သး, ခဲပ့ၤတၢ်အိၣ်သး, Oh, why you gotta be so moving? သးလီၤ, အီၣ်တထံၣ်န့ၣ်လၢတၢ်လၢ်ဘၣ်အဖီလာ်ကဒံကဒါလဲၤကၠီပျီ နီၤ, တၢ်တခံဂၤအီၣ်ဘၣ်လံာ်ဘီဒံးနီၤ, ဆဲးထီၣ်လံ, ဆဲးထီၣ်လံာ်ဘီဒံး, အံၤလံာ်ဘီလံာ်ဘီ. ဝ့ၢ် ခီဘှဲ ခီဘှဲ. ဒီးမနုၤဖုဒဲနီၤ ပဝဲနမူဝဲသးန့ၣ်, မူဝဲသးဘ့ၣ်ဒုး ဖးပိာ်သး. နတဲန့ၣ် အဲၣ်ဒိးအဲၣ်ဒိးဟးခဲပ့ၤဒီး နဟဲမူခိၣ်ဆူလီၤ တၢ်အိၣ်သးမၤသးလီၤ, ဘၣ်ဒိကီးလံနီၤ မ့ၢ်ဂ့ၤ, ဒီးကသူပၢၤလၢ်က့ၤ ကွၢ်ငါဟုကီးလီၤ. က့ၤလီၤ က့ၤလီၤ, ခံတပျၢ်ပှၢ်တၢ်စူၤတၢ်အုးဟးရံညီၣ်ဆိဝဲ, တမ့ၢ်တၢ်ဂ့ၤဧါ. မုၢ်ကီၢ်ကဲဘၣ်, ခံတပျၢ်ဘၣ်. က့ၤလီၤ က့ၤလီၤ ခံတပျၢ်ဘၣ် ခံတပျၢ်ဘၣ်. မူသံၣ်တကိးသ့ၣ်ဘၣ်ဘၣ်လီၤ တၢ်ဝဲဒၣ်, ဟဲကၢၤဖိသၣ် ဟဲမံခဲပ့ၤယါတၢ်ခံနၣ်ရံၣ်ဘျဲၣ်ယါ, မုၢ်ဝါထီၣ်မူခိၣ်စူၤလဲၤလူလီၤ, တဘၣ်ဂီၢ်ဘၣ်ဒီတၢ်, မုၢ်တပျၢ်. ကလဲၣ် ကလဲၣ် ကလဲၣ်အံၤ, လဲၤလၢတၢ်အိၣ်သးဝဲတဘ့ၣ်တဘၣ်ဂီၢ်ဘၣ် မူခိၣ်စူၤတသ့ဟဲက့ၤလၢဘ့ၣ်လီၤ မၤသးဘၣ်ဂီၢ်ဒီးက့ၤနီၤ, ဘၣ်ဂီၢ်လၢတၢ်ကိၢ်ကီး လၢတၢ်ကိၢ်ကီးလံမ့ၢ်, အမ့ၢ်ထိညါ, အဘဲဧါ, ဘဲကိးမီလီၤနီၤ, စၢက့ၤပရၢ, ဟဲ ခီဘှဲ ခီဘှဲ ခီရဘီ တၢ်မနီၤ ခီရဘီ, ပှၤမၤတၢ်လီၢ်လၢအဝဲတတီၤတဘၣ်ဂီၢ်ဘၣ် ဟဲက့ၤလၢတီၤမၤသးလဲၣ် နတဲကွၢ်လၢအဂ့ၤက့ၤ, နဃိညွးလီၤနီၤ, ဖျီ, လၢကွၢ်ကွၢ်သဲ အနၢဃိဖျီ, အဟ့ၣ်ကဲဃဲဒီး, ကနၣ်လီၤ, ဟ့ၣ်, ဝဲတဟါနဒၢလွဲၢ်ဖျၢၣ်သီတမံၤဝဲနီၤ. ဘၣ်လၢနၤဒ့ဟီဒီး, မၤကဘျီ, ဘၣ်မဲာ်ဘၣ်မဲာ်နီၤ, ဝံကနၣ်, ဝဲနတၢ်ဖးဘျၢညါနီၤ, ဖးဘျၢညါ. ကဲ, အဝဲဒၣ်တယံာ်ဘၣ်န့ၣ် ပှၤဝံၤအီၣ်ဝံၤဒီး ပကဒံလီၤ, အဝဲဒၣ်ပကဒံလီၤ, ဘျီန့ၣ် ဒိတဲတၢ်မံၤမံၤဧါ နဟးလိာ်ကွဲ, ဆၢဒၣ်ဆၢဒၣ်ဆၢ နီတမံၤဘၣ်, လၢပှၤညီတလၢခီညါ, တလၢပှၤထံ, ဒီးကန့ၣ်လီၤ တမူတကိး ဆိကမိၣ်ပကပ့ၤတၢ်ဂီၤဘိဖဲလီၤ ထံၣ်လိာ်သးလၢခဲညါခဲညါ.